ဆၢဂ့ၤဆၢဝါသုဒီးကွဲမုာ်ကဒီးသု တဘျီလၢအဝံၤနံၤတၢ်မၤလိလီၤမ့ၢ်နီၤ. ဒီးတခိၣ်ထၢညါပမၤလိသကိးဝဲဒၣ်လံာ်တဘ့ၣ်လၢအမ့ၢ်ဝဲဒၣ်ကိးဝဲဒၣ် The Promise ဒီးပလဲၤဝဲဒၣ်လံာ်တဘ့ၣ်ဒ်ကလီၤတဝးလီၤမ့ၢ်နီၤ. ပတၢ်မၤလိတတုၤဝဲဒၣ်လၢတၢ်မၤလိဃုလံမ့ၢ်နီၤ. တၢ်မၤလိဃုအခိၣ်တီန့ၣ်မ့ၢ်ဝဲဒၣ် စီၤအၤဘြၤဟၣ်အချံအသၣ်သ့ၣ်တဖၣ်. အဃိန့ၣ် တၢ်ကလုၢ်ထူန့ၣ် ပထံၣ်န့ၢ်ဖဲလၢ 1 ပ့းတရူးခိၣ် 2 အဆၢဖိ 9 မ့ၢ်နီၤ. မ့မ့ၢ်သုဝဲသ့ၣ်အံၤ, သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံးဆူတၢ်ကပီၤအလီၢ်လၤတဂၤ အတၢ်ဂ့ၤတၢ်ဝါန့ၣ်လီၤ. အဃိန့ၣ် ပထံၣ်လံာ်စီဆှံဖဲမ့ၢ်နီၤ, တဲဝဲဒၣ်ပဝဲဒၣ်န့ၣ်သ့ၣ်တဖၣ် ဘၣ်တၢ်ဃုထၢပှၤ, ဒီးဒ်သိးပကက့ၤလီၣ်ဖျါထီၣ်က့ၤ ပှၤလၢအဃုထၢပှၤတဂၤန့ၣ် အတၢ်ဂ့ၤတၢ်ဝါသ့ၣ်တဖၣ်လီၤ. ဒီးယွၤအၢၣ်လီၤတၢ်ဒီးစီၤအၤဘြၤဟၣ်ဒီးအဖိအလံၤသ့ၣ်တဖၣ်လီၤမ့ၢ်နီၤ. ဒီးတကတီၢ်ဃီဖဲလၢတၢ်မၤလိပူၤန့ၣ် ဟ့ၣ်ဝဲဒၣ်တၢ်ဒိဖိတခါဂ့ၤဒိၣ်မးလီၤ. ဒီးလၢသဝီတဖျၢၣ်န့ၣ်မ့ၢ်နီၤ, နၣ်ရံၣ်အိၣ်ဝဲဒၣ်တဖျၢၣ် လၢပှၤဆါတၢ်ထူဖိလၢဖိ ဆဲးဖျၢၣ်အပူၤန့ၣ်မ့ၢ်နီၤ, ပှၤကိးဂၤဒဲးန့ၣ် ပှၤအိၣ်ဖဲန့ၣ် ပှၤမ့ၢ်လဲၤဖၠးဘၣ်ဝဲဒၣ်အမဲာ်ညါန့ၣ် ပှၤထံၣ်ဝဲဒၣ်လီၤ နၣ်ရံၣ်ဖိတဖျၢၣ်န့ၣ် ထီဘိန့ၣ် အဝဲနဲၣ်ပၠးဝဲဒၣ်တၢ်ဆၢကတီၢ်ဘၣ်ဘၣ်လီၤမ့ၢ်နီၤ. တဘျီဖဲန့ၣ် နၣ်ရံၣ်ဖိတဖျၢၣ်န့ၣ် ပတုာ်ဝဲဒၣ်လီၤ. ဘၣ်ဆၣ်သနာ်က့ ပှၤဖဲန့ၣ်သ့ၣ်တဖၣ်တပာ်သူၣ်ပာ်သးဘၣ်, ဆိကမိၣ်ဝဲဒၣ်လၢနၣ်ရံၣ်ဖျၢၣ်အံၤဘၣ်လီၤမ့ၢ်နီၤ, နၣ်ရံၣ်ပတုာ်ဝဲဒၣ်ဖဲ 8 နၣ်ရံၣ်ဒီး 45 မံးနံးန့ၣ်, ပှၤကၠိဖိသ့ၣ်တဖၣ်လဲၤကွၢ်တထံၣ် အိ တၢ်ဆၢကတီၢ်ဒံးမး, ပှၤလၢအမၤတၢ်လၢ business သ့ၣ်တဖၣ်မ့ၢ်ဂ့ၤ ကွၢ်ဒီး အိ တၢ်ဆၢကတီၢ်ဒံးမး, ဘၣ်ဆၣ်သနာ်က့ အဝဲသ့ၣ်တသ့ၣ်ညါဘၣ် နၣ်ရံၣ်န့ၣ်ပတုာ်မ့ၢ်နီၤ, အဝဲသ့ၣ်လဲၤတုၤတၢ်မၤလီၢ်န့ၣ် စဲးခံဝဲဒၣ်လီၤမ့ၢ်နီၤ ဖဲန့ၣ်. ဒီးတကတီၢ်ဃီလီၤဖဲ ပှၤအံၣ်စရ့လးဖိစ့ၢ်ကီး အဝဲသ့ၣ်န့ၣ် ယွၤပာ်လီၤဝဲဒၣ်လၢ ဟီၣ်ခိၣ်ချၢအံၤမ့ၢ်နီၤ, ဖဲအဝဲသ့ၣ်အဆိအဆၢကတီၢ်ဒၣ်န့ၣ် အဝဲသ့ၣ်န့ၣ် ကဘၣ်ကဲထီၣ်ပှၤလၢနီၢ်သး, ကဲထီၣ်တၢ်ကပီၤလၢယွၤအဂီၢ်, ဒ်သိးပထံၣ်ဘၣ်လံာ်စီဆှံတဲဝဲအသိးလီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် ထီဘိန့ၣ် လီၤဃံၤဝဲဒၣ်လီၤမ့ၢ်နီၤ, လီၤဃံၤဒီးတဘျီဖးတဘျီ တဘျီဖးတဘျီလီၤ. ဘၣ်ဆၣ်သနာ်က့ ယွၤအိၣ်ဒီးအဝဲသ့ၣ်လီၤ. အဃိန့ၣ် တနွံညါအံၤမ့ၢ်နီၤ ပမၤလိဝဲဘၣ်ဃးဒီးလၢပကွၢ်ဒၣ် ယွၤအတၢ်အၢၣ်လီၤအီလီၤဒီး စီၤအၤဘြၤဟၣ်အချံအသၣ်သ့ၣ်တဖၣ်, ဒီးပမ့ၢ်ဒိကနၣ်န့ၣ် အတၢ်ကဲဘျုးအိၣ်ထဲလဲၣ်, ပမ့ၢ်တဒိကနၣ်ဘၣ်န့ၣ်မ့ၢ်နီၤ အကဲဒၣ်တၢ်ကကဲထီၣ်သးဒီးအဖိအလံၤသ့ၣ်တဖၣ်ဒ်လဲၣ်လီၤမ့ၢ်နီၤ. ဒီးခဲကနံၣ်အံၤ ပကလဲၤဃီၤဆူ Sunday တၢ်မၤလိလီၤမ့ၢ်နီၤ. တၢ်ဘျုးလီၤ ပကလဲၤလၢ Sunday အဂီၢ်တၢ်မၤလိ, ခိၣ်တီန့ၣ် မ့ၢ်ဝဲဒၣ် လၢပှၤကိးကလုာ်ဒဲးအဖီခိၣ်, လံာ်စီဆှံဆၢဃီဒုန့ၣ် ပထံၣ်ဖဲ 5 မိၤၡ့ခိၣ် 7 အဆၢဖိ 6, အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်လီၤ. ယွၤနကစၢ်ဃုထၢနၤဒ်သိးနကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ် လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. လံာ်စီဆှံတဆၢအံၤ မ့ၢ်ဝဲဒၣ်ကစၢ်ယွၤကတိၤတၢ်ဒီး စီၤအၤဘြၤဟၣ်အချံအသၣ်လၢမ့ၢ်ဒၣ်ပှၤအံၣ်စရ့လးဖိန့ၣ်လီၤ. အဝဲတၢ်သံကွၢ်တအိၣ်နီတမံၤဘၣ်. ယွၤဃုထၢလီၤဆီဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒ်သိးအဝဲသ့ၣ်တဖၣ်ကမ့ၢ်ဝဲဒၣ်ယွၤအခၢၣ်စးလၢဟီၣ်ခိၣ်တဘ့ၣ်အပူၤန့ၣ်လီၤ. ဒီးတၢ်ကတိၤလၢအမ့ၢ်ဝဲဒၣ်တၢ်လီၤဆီ တၢ်ဃုထၢလီၤဆီ အခီပညီမ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်တခါလီၤ. တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ်လီၤ. ယွၤပာ်ဝဲဒၣ်န့ၣ်လီၤ. တၢ်ဃုထၢအံၤန့ၣ် မ့ၢ်ဝဲဒၣ် ယွၤလၢအပာ်ဖျါထီၣ်အဘျုးအဖှိၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပှၤတဖၣ်အံၤ ပကွၢ်ကဒါအံၤ တကြၢးဒီးတၢ်ဘျုးတၢ်ဖှိၣ်ဘၣ်. ဒီးမ့ၢ်လၢတၢ်ဘျုးတၢ်ဖှိၣ်အံၤန့ၣ် မ့ၢ်တၢ်တမံၤလၢ ပတကြၢးဒိးန့ၢ်ဘၣ်ဘၣ်. ကမ့ၢ်ဝဲဒၣ် ကစၢ်ယွၤတၢ်ဟ့ၣ်ကလီန့ၣ်လီၤ. ယဃ့စက့လး အိၣ် 16 အဆၢဖိ 8, ဒီးယဆိၣ်တၢ်ဒီးနၤ, ယအၢၣ်လီၤအီလီၤတၢ်ဒီးနၤ, ဒီးနကကဲထီၣ်ယတၢ်လီၤ. ယွၤစံးဝဲဒၣ်, ကစၢ်အၢၣ်လီၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်. ပမ့ၢ်ကွၢ်ဒီးဆူညါတစဲးန့ၣ် ဘၣ်မနုၤလၢကစၢ်ယွၤန့ၣ် ဃုထၢဝဲဒၣ်ပှၤအံၣ်စရ့လးဖိန့ၣ်လဲၣ်. တၢ်အံၤဝဲမ့ၢ်ဝဲဒၣ်တၢ်ခူသူၣ်လၢပနၢ်ပၢၢ်ကီဒိၣ်မးတခါန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်ပှၤတကလုာ်လၢအစှၤတဖု, ဒီးတအိၣ်ဒီးတၢ်ဂ့ၤတၢ်ဝါစ့ၢ်ကီးဘၣ်. အဝဲသ့ၣ်တဖၣ်တအိၣ်ဒီးကံးစီလၢအဂ့ၤလၢကဘၣ်တၢ်ဃုထၢအဂီၢ်စ့ၢ်ဘၣ်. တၢ်ဃုထၢမ့ၢ်ဒၣ်ယွၤအတၢ်မၤတခါဧိၤလီၤ. တၢ်ဃုထၢမ့ၢ်ဒၣ်တၢ်အဲၣ်အတၢ်ခူသူၣ်လၢပနၢ်ပၢၢ်အကီန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကစၢ်ယွၤအဲၣ်ဘၣ်အဝဲသ့ၣ်တဖၣ်အဃိဒီး ကစၢ်ယွၤဃုထၢအဝဲသ့ၣ်တဖၣ်. ခီပညီန့ၣ် ကစၢ်ယွၤမၤလၢထီၣ်ပှဲၤထီၣ်ဝဲဒၣ် ကစၢ်တၢ်အၢၣ်လီၤလၢအၢၣ်လီၤဒၣ်ဒီးအဝဲသ့ၣ်တဖၣ် အပၢ်စီၤအၤဘြၤဟၣ်လၢညါန့ၣ်လီၤ. အဝဲဘၣ်တၢ်ဃုထၢအီၤလၢယွၤတၢ်အဲၣ်အပူၤန့ၣ်လီၤ. အဝဲဘၣ်တၢ်မၤပူၤဖျဲးအီၤ လၢကီၢ်အဲၤကူပတူးလၢကုၢ်အလီၢ်, ဒီးကစၢ်ယွၤထုးထီၣ်အဝဲသ့ၣ်တဖၣ်လၢကီၢ်အဲၤကူပတူး, ဒီးခီဖျိယွၤအစိကမီၤ, ဒ်သိးအဝဲသ့ၣ်တဖၣ်ကသ့ၣ်ညါဝဲလၢအဝဲသ့ၣ်တဖၣ်မ့ၢ်ဝဲဒၣ်ပှၤစီဆှံ ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်န့ၣ်လီၤ. ဒီးအဝဲသ့ၣ်တဖၣ်ကဘၣ်အးလီၤသး ဒီးအတၢ်အိၣ်မူ လၢအပတီၢ်လၢအကအိၣ်ဒီးကဟုကညီၢ် အခီပညီန့ၣ် လၢအတၢ်အိၣ်မူန့ၣ်ကအိၣ်ဒီးတၢ်လီၤယူၤအီၣ်ပာ်ကဲန့ၣ်လီၤ. ဒီးပကွၢ်ကဒါက့ၤ ဒ်ကစၢ်ယွၤတၢ်ကူၣ်ဘၣ်အိၣ်ဝဲဒၣ်အသိးန့ၣ် အဝဲသ့ၣ်တဖၣ်ကဘၣ်မ့ၢ်ဝဲဒၣ် တၢ်ဒိၣ်စီၤပၤ ပှၤစီဆှံတကလုာ်န့ၣ်လီၤ. လၢအဝဲသ့ၣ်တဖၣ်ကလီၣ်ဖျါထီၣ်ယွၤအတၢ်မ့ၢ်တၢ်တီအတၢ်ဂ့ၤတၢ်ဝါအဂီၢ်န့ၣ်လီၤ. လၢတၢ်အၢဟီၣ်ခိၣ်တဘ့ၣ်အပူၤန့ၣ် အဝဲသ့ၣ်တဖၣ်ကဘၣ်မ့ၢ်ပှၤလၢအအိၣ်ဒီး သကဲးပဝးလၢအဂ့ၤ, အိၣ်ဒီးအသူၣ်အသးလၢအဂ့ၤ, ကဘၣ်မၤနၢၤတၢ်ဒဲးဘးန့ၣ်လီၤ. အဝဲသ့ၣ်တဖၣ်မူဒါအိၣ်စ့ၢ်ကီးလၢ ဒ်ပှၤလုၢ်တၢ်ဒိၣ်အသိးန့ၣ် အဝဲသ့ၣ်တဖၣ် ကဘၣ်သုးဘူးသးဒီးကစၢ်ယွၤ လၢတၢ်ဘါထုကဖၣ်အပူၤ, လၢတၢ်ဘူၣ်ထီၣ်ဘါထီၣ်တၢ်စံးထီၣ်ပတြၢၤအပူၤ, ဒီးလၢတၢ်လုၢ်ထီၣ်သးအပူၤန့ၣ်လီၤ. အဝဲသ့ၣ်တဖၣ်ဘၣ်မၤဘၣ်လိာ်ဖိးဒ့တၢ်လၢယွၤဒီးပှၤတခီပူၤဖိအဘၢၣ်စၢၤလီၤ. အခီပညီန့ၣ် ဘၣ်ဒုးသ့ၣ်ညါပှၤတခီပူၤသ့ၣ်တဖၣ်လၢတၢ်မ့ၢ်တၢ်တီ ဒ်သိးကဟဲက့ၤဆူကစၢ်ယွၤအအိၣ်န့ၣ်လီၤ. အဝဲသ့ၣ်တဖၣ်ကမၤယွၤအတၢ် ဒ်ပှၤသိၣ်က့ၤသီက့ၤတၢ်, ပှၤစံၣ်တဲၤတဲလီၤတၢ်တဖၣ်အသိး, ဒ်ဝံတဖၣ်အသိး ကအိၣ်မူတၢ်အိၣ်မူလၢအစီဆှံ, ဒီးကအိၣ်ဒီးတၢ်အဒိအတဲာ်တဖၣ်, ဒီးကဆီၣ်ထွဲတၢ်ဘူၣ်တၢ်ဘါလၢအမ့ၢ်အတီ လၢကစၢ်ယွၤတဲဘၣ်အီၤန့ၣ်လီၤ. အဝဲသ့ၣ်ကဘၣ်မ့ၢ်ပှၤလၢအအိၣ်လၢပှၤခဲလၢာ်အဖီခိၣ် ခီဖျိလၢအဝဲသ့ၣ်တဖၣ်တၢ်အိၣ်မူဒီးအသကဲးပဝးန့ၣ်လီၤ. အဃိန့ၣ်ဒီး ပဝဲဒၣ်သ့ၣ်တဖၣ် ဒ်ကစၢ်ယွၤကိးထီၣ်ဝဲဒၣ် ပှၤအံၣ်စရ့လးဖိအသိးန့ၣ် မုၢ်မဆါတနံၤအံၤ ကစၢ်ယွၤကိးထီၣ်စ့ၢ်ကီးပဝဲဒၣ်သ့ၣ်တဖၣ်ဒ်သိး ပကဆၢထၢၣ်အိၣ်မူဒီး ကဲဘျုးကဲဖှိၣ်လၢပှၤဂၤအဂီၢ်န့ၣ်လီၤ. ဒီးပကကဲခၢၣ်စးလၢယွၤအဂီၢ်န့ၣ်လီၤ. တၢ်ဘျုးလီၤ. အဂ့ၤလံ ပကလဲၤကဒီးဆူမါဒ့တၢ်မၤလိမ့ၢ်နီၤ, ပတၢ်မၤလိခိၣ်တီဒ်ဂ့ၤဒိၣ်မးလီၤ. တဲဝဲဒၣ်ကီၢ်အတၢ်အၢၣ်လီၤ. ပထံၣ်န့ၢ်အီၤဖဲ 1 မိၤၡ့ ခိၣ် 35 အဆၢဖိ 12 မ့ၢ်နီၤ. ပဖးဝဲဖဲအံၤ, ဒီးကီၢ်လၢယကဟ့ၣ်လီၤစီၤအၤဘြၤဟၣ်ဒီးစီၤအံၤစဲးတဘ့ၣ်န့ၣ် ယကဟ့ၣ်လီၤလၢနၤ, ဒီးယကဟ့ၣ်လီၤကီၢ်န့ၣ်လၢနချံနသၣ်လၢနလီၢ်ခံလီၤ. လံာ်စီဆှံဖိတဆၢဂ့ၤဒိၣ်မး, ယွၤအၢၣ်လီၤတ့ၢ်ဒီးစီၤအၤဘြၤဟၣ်တဲဝဲဒၣ် အကဟ့ၣ်လီၤဝဲဒၣ် စီၤအၤဘြၤဟၣ် စီၤအံၤစဲးဒီးအချံအသၣ်လၢလီၤအိၣ်လီၤတဲာ်လၢလီၢ်ခံသ့ၣ်တဖၣ်မ့ၢ်နီၤ. တုၤလီၤလၢပစိၤလီၤအဃိန့ၣ် ကီၢ်တဘ့ၣ် အဃိန့ၣ်ဖဲဖဲ ယွၤအၢၣ်လီၤတ့ၢ်ဒီး စီၤအၤဘြၤဟၣ်တဆီတဆီ ဘျီစီၤအံၤစဲး စီၤယၤကိာ် လၢခံလီၤန့ၣ် တုၤလီၤလၢစီၤယိၤသးဆၢကတီၢ်ဘၣ်န့ၣ် တဲဖျါဝဲစ့ၢ်ကီးလီၤမ့ၢ် စီၤယိၤသး ဒုးသ့ၣ်နီၣ်ထီၣ်က့ၤဝဲဒၣ်အဖိလံၤသ့ၣ်တဖၣ်စ့ၢ်ကီးလီၤ. ပမ့ၢ်ကွၢ်ဒၣ်ဖဲဖဲ 50 အဆၢဖိ 24 န့ၣ်မ့ၢ်နီၤ ဒုးသ့ၣ်ညါဝဲဒ်လဲၣ်န့ၣ် တဲဝဲ စီၤယိၤသးစံးဘၣ်အဒီပုၢ်ဝဲၢ်, ယသံယဲၢ်လီၤ, ဒီးယွၤကဟဲအိၣ်သကိးသုသပှၢ်ကတၢၢ်ဒီး ကဒုးဟဲထီၣ်သုလၢကီၢ်အံၤဆူကီၢ်တဘ့ၣ်လၢအစိၣ်လၢတၢ်အဂ့ၢ်အကျိၤဒီးစီၤအၤဘြၤဟၣ်ဒီးစီၤအံၤစဲးဒီးစီၤယၤကိာ်လီၤ. အဝဲသ့ၣ်ဒုးသ့ၣ်နီၣ်ထီၣ်က့ၤအပုၢ်ဝဲၢ်သ့ၣ်တဖၣ်မ့ၢ် ယွၤအၢၣ်လီၤတၢ်ဒီးအပုၢ်ဝဲၢ်ဒၣ်နၤသ့ၣ်တဖၣ်, ဒီးဖဲအံၤ ဒီးအဖိလံၤသ့ၣ်တဖၣ်လၢကီၢ်တၢ်စံးပာ်တဘ့ၣ်အံၤမ့ၢ်နီၤ. ဒီးဖဲဖဲန့ၣ် တကတီၢ်ဃီမ့ၢ်နီၤ ယွၤတဲဆိပာ်ဝဲဒၣ် စီၤအၤဘြၤဟၣ်စ့ၢ်ကီးတဲဝဲဖဲဖဲ တချုးလၢအဝဲသ့ၣ်ဒိးန့ၢ်ဘၣ်ဒၣ် နုာ်လီၤဝဲဒၣ်ထံကီၢ်တဘ့ၣ်မ့ၢ်နီၤ အဝဲသ့ၣ်ဘၣ်လဲၤခီဖျိဝဲဒၣ်မနုၤလဲၣ် တဲဝဲဒၣ်အကတ့ၢ်တၢ်ဒၣ် အနံၣ် 400 မ့ၢ်နီၤ အနံၣ် 400 ဖဲ 1 မိၤၡ့ခိၣ် 15 အဆၢဖိ 13 န့ၣ် ဖျါဖျါလီၤဖဲဖဲ ဒီးစံးဘၣ်စီၤအၤဘြၤဟၣ် သုသ့ၣ်ညါသပှၢ်ကတၢၢ်လၢနချံနသၣ်ကကဲထီၣ်ပှၤတမှံၤလၢကီၢ်တဘ့ၣ်အပူၤ လၢအတမ့ၢ်ဘၣ်အတၢ်ဘၣ်, ဒီးကမၤပှၤကီၢ်ဖိအတၢ်, ဒီးအဝဲသ့ၣ်ကမၤနးမၤဖှီၣ် အနံၣ် 400 န့ၣ်တက့ၢ်. Wow, ဖဲဖဲအဝဲသ့ၣ် အခီပညီန့ၣ် ကဘၣ်ကဲကုၢ်ဖဲန့ၣ်မ့ၢ် ပထံၣ်ဘၣ်ဖဲပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲကုၢ်ဒၣ်လၢကီၢ်အဲၤကူပတူးန့ၣ် အနံၣ် 400 ညါမ့ၢ်နီၤ 400 ညါ. ဖဲန့ၣ် အတဲဝဲဒၣ် နံၣ် 400 ဝံၤအလီၢ်ခံမ့ၢ်နီၤ ဖဲ 16 န့ၣ် တဲဝဲဒၣ် ပှၤလွံၢ်စိၤတစိၤန့ၣ် ကဟဲကဒါက့ၤဖဲအံၤလီၤ. ဒီးအဂ့ၢ်ဒ်အံၤ, ပှၤမိၢ်ဖိအတၢ်အၢတၢ်သီတပှဲၤထီၣ်ဒံးဘၣ်လီၤ. လၢခံမးန့ၣ် အဝဲသ့ၣ်ကဒိးန့ၢ်ဘၣ်ဒၣ်တၢ်လီၢ်တၢ်ကျဲသ့ၣ်တဖၣ်မ့ၢ်နီၤ. ယွၤမၤလၢပှဲၤထီၣ်ဝဲဒၣ် တၢ်အၢၣ်လီၤသ့ၣ်တဖၣ်ဖဲ စီၤမိၤၡ့ ဒီးစီၤယိၤၡူးအစိၤဆၢကတီၢ်လီၤမ့ၢ်နီၤ. အဝဲသ့ၣ်လဲၤနုာ်ဝဲဒၣ်ဖဲန့ၣ်လီၤမ့ၢ်နီၤ. ပမ့ၢ်ကွၢ်ဒၣ်ဝဲဖဲ 5 မိၤၡ့ခိၣ် 1 အဆၢဖိ 8 န့ၣ်မ့ၢ်နီၤ ပထံၣ်ဝဲဒၣ်လီၤမ့ၢ်နီၤ. ကွၢ်ကွၢ်, ယပာ်ထံဧိၤကီၢ်ဧိၤလၢသုမဲာ်ညါ, ကီၢ်လၢယွၤစိာ်လီၤအသးဒီးဒီပုၢ်ဝဲၢ်စီၤအၤဘြၤဟၣ်, ဒီးစံးဝဲ, အပၢ်စီၤအၤဘြၤဟၣ်ဒီးစီၤအံၤစဲးဒီးစီၤယၤကိာ်လၢအကဟ့ၣ်လီၤဝဲလၢအီၤ, အချံအသၣ်လၢအလီၢ်ခံန့ၣ် လဲၤနုာ်ဒီးမၤန့ၢ်အီၤတက့ၢ်. ဒီးဖဲဖဲအံၤ ပထံၣ်ဘၣ်ဖဲယွၤအတၢ်အၢၣ်လီၤသ့ၣ်တဖၣ် လၢပှဲၤအဆၢကတီၢ်ဘၣ်လၢပှဲၤထီၣ်ဝဲဒၣ်လီၤမ့ၢ်နီၤ. အဃိန့ၣ် အဖိလံၤသ့ၣ်တဖၣ် မ့ၢ်တီဒီးအီၤ ဒိကနၣ်ယွၤကလုၢ်ကထါသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲဒၣ်လီၤမ့ၢ်နီၤ. ဒီးတၢ်အိၣ်သးဖဲဖဲတခါမ့ၢ်နီၤ ပလဲၤဝဲဒၣ်ဖဲဖဲလၢ 5 မိၤၡ့ခိၣ် 28 အဆၢဖိ 1 ဒီး 5 မ့ၢ်နီၤ. ဖဲဖဲ ပှၤအံၣ်စရ့လးဖိသ့ၣ်တဖၣ် တၢ်ဘၣ်ထွဲအိၣ်ဒၣ်ဒီးအဝဲသ့ၣ်မနုၤလဲၣ်မ့ၢ်နီၤ. ဘၣ်ဃးဒီးယွၤအတၢ်စံးပာ်သ့ၣ်တဖၣ်အံၤ ဘၣ်ဃးဒီးလၢ ယွၤကဟ့ၣ်အဝဲသ့ၣ်ထံကီၢ်တဘ့ၣ်မ့ၢ် မ့ၢ်ကွၢ်ဒၣ်ဖဲဖဲ condition မ့ၢ်နီၤ. ဖဲ 28 အဆၢဖိ 1 န့ၣ်တဲဝဲ, တၢ်ကမၤအသးလၢနမ့ၢ်ဒိကနၣ်ယွၤနကစၢ်အကလုၢ်သပှၢ်ကတၢၢ်, ဒ်သိးနကတိၢ်န့ၢ်, ဒ်သိးနကမၤအတၢ်မၤလိာ်ခဲလၢာ်လၢယမၤလိာ်နၤလၢမုၢ်မဆါတနံၤအံၤဒီး, ယွၤနကစၢ်ကပာ်ထီၣ်ထီနၤဒီးပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. အဃိန့ၣ် ယွၤအၢၣ်လီၤတၢ်ဒီးအဝဲသ့ၣ်, အဝဲသ့ၣ်မ့ၢ်ဒိကနၣ်ယွၤကလုၢ်ကထါန့ၣ်မ့ၢ်နီၤ, အဝဲသ့ၣ်ဒ်လဲၣ် ကဘၣ်ဆိၣ်ဂ့ၤ, ယွၤကပာ်ထီၣ်ထီဝဲသ့ၣ်လၢကလုာ်သ့ၣ်တဖၣ်အဖီခိၣ်လီၤ. ယွၤတၢ်အၢၣ်လီၤတခါဖးဂ့ၤညါမ့ၢ်နီၤ. ဘၣ်ဆၣ်သနာ်က့ အဝဲသ့ၣ်မ့ၢ်တဒိးန့ၢ်ယွၤကလုၢ်ကထါဘၣ်မး တၢ်ကမၤအသးဒ်လဲၣ်. ပမ့ၢ်ကွၢ်ဒၣ်ဖဲအဆၢဖိ 15 န့ၣ်မ့ၢ်နီၤ, တဲဝဲပျီပျီစ့ၢ်ကီးလီၤ, တဲဝဲဖဲဖဲ, ဒီးတၢ်ကမၤအသးလၢနၤ, နမ့ၢ်တဒိကနၣ်ယွၤနကစၢ်အကလုၢ်ကထါဒ်သိးနကတိၢ်န့ၢ်, ဒ်သိးနကမၤအတၢ်မၤလိာ်ဒီးအတၢ်သိၣ်တၢ်သီခဲလၢာ်လၢယမၤလိာ်နၤလၢမုၢ်မဆါတနံၤအံၤဘၣ်ဒီး, ကယဲၢ်တၢ်ဆိၣ်အၢတဖၣ်န့ၣ် ကဘၣ်နၤဒီးချုးန့ၢ်နၤလီၤ. တၢ်ဆိၣ်အၢ လၢအဘၣ်ဝဲဒၣ်ပှၤကလုာ်ဂၤသ့ၣ်တဖၣ်န့ၣ်, ပှၤအံၣ်စရ့လးဖိသ့ၣ်တဖၣ်မ့ၢ်တဒိကနၣ်ဝဲဒၣ်ယွၤကလုၢ်ကထါဘၣ်န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆိၣ်အၢသ့ၣ်တဖၣ်အံၤလီၤ. အဃိန့ၣ် ထဲတမံၤလၢ ဂ့ၤဒိၣ်မးလီၤ. ယွၤတၢ်အၢၣ်လီၤတဲဝဲ ပမ့ၢ်ဒိကနၣ်အကလုၢ်န့ၣ် တဲဝဲဒၣ် ပကဘၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကဘၣ်ဝဲဒၣ် အဖိအလံၤသ့ၣ်တဖၣ်လီၤမ့ၢ်နီၤ. အဃိန့ၣ် ဖဲဖဲအံၤတခါလၢ တၢ်ဒဲးဘးအံၤမ့ၢ်နီၤ, တဘျီခီပဆိအီၤတဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့ ပသ့ၣ်ညါတၢ်ဒဲးဘးအဘူးအလဲန့ၣ် ပမ့ၢ်ကွၢ်ဒၣ်လၢ ရိမ့ၤပူၤန့ၣ်မ့ၢ်နီၤ, တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. အဃိန့ၣ် ဖဲဖဲအံၤ ဒ်သိးဒီး ပသုတအိၣ်မူလီၤဂာ်ဝဲဒၣ်ဒီး ပတဲပှၤဟီၣ်ခိၣ်ဖိလၢာ်တဂ့ၤ, မ့မ့ၢ်တခီပကချံၣ်ထီၣ်ပမဲာ်ဆူ ယွၤအအိၣ်တက့ၢ်မ့ၢ်နီၤ, ဖဲပဒီးပဃၣ်ဃီၤပသးဆူ ပကကွၢ်ဃီၤပမဲာ်ဆူ ပတလဲၤခီတၢ်အၢၣ်လီၤတခါအံၤမ့ၢ်နီၤ, လၢကီၢ်ဝ့ၢ်လၢဝ့ၢ်မူခိၣ် ပကွၢ်တၢ်ဆူကစၢ်ယ့ၣ်ၡူးခရံာ်အအိၣ်, ဒ်သိးဒီးပသုတက့ၤမၤကဒါက့ၤလၢပတၢ်အိၣ်မူလၢလီၢ်လံၤတဂ့ၤ, မ့မ့ၢ်တခီပကကွၢ်ဃီၤပမဲာ်ဆူယွၤအအိၣ်တက့ၢ်မ့ၢ်နီၤ. ဒီးယွၤအတၢ်အၢၣ်လီၤသ့ၣ်တဖၣ်အံၤဂ့ၤဝဲဒိၣ်မးလီၤ. ပမ့ၢ်ဃုယွၤ ဒီးပကထံၣ်အီၤလီၤမ့ၢ်နီၤ. ဒီးဖဲဖဲအံၤ ယွၤအတၢ်အၢၣ်လီၤသ့ၣ်တဖၣ်အံၤမ့ၢ်နီၤ မၤပှဲၤဝဲဒၣ်ဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်မ့ၢ်ဒိကနၣ်ယွၤအကလုၢ်န့ၣ်မ့ၢ်နီၤ, ယွၤကမၤလၢပှဲၤအတၢ်အၢၣ်လီၤသ့ၣ်တဖၣ်လီၤ. ဒီးတကတီၢ်ဃီ အဝဲမ့ၢ်တဒိကနၣ်ဝဲဒၣ်ယွၤအကလုၢ်ကထါဘၣ်ဒီး မ့ၢ်ကွၢ်ဒၣ်ဖဲ 3 မိၤၡ့ခိၣ် 26 အဆၢဖိ 27 တုၤလၢ 33 န့ၣ် ပထံၣ်ဝဲဒၣ်စ့ၢ်ကီး အဝဲသ့ၣ်မ့ၢ်တဒိကနၣ်ယွၤအကလုၢ်ကထါဘၣ်န့ၣ် တဲဝဲဒၣ် တၢ်သ့ၣ်တဖၣ်တၢ်ထုးက့ၤဝဲဒၣ်လီၤ. တၢ်ကဘၣ်ထုးန့ၢ်လၢအဝဲသ့ၣ်အိၣ်လီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် လီၤဆီဒၣ်လၢပဝဲဒၣ်နၤသ့ၣ်တဖၣ် ပကဲထီၣ်ပှၤခရံာ်ဖိ တုၤလၢမုၢ်မဆါတနံၤညါသ့ၣ်တဖၣ်မ့ၢ်နီၤ, မ်ပကကွၢ်တၢ်ဆူညါ, မ်ပကွၢ်တၢ်ဆူကစၢ်ခရံာ်အအိၣ်, ပကွၢ်တၢ်ဆူလၢ the promised land, တၢ်အၢၣ်လီၤလၢယွၤအၢၣ်လီၤတ့ၢ်ပဝဲဒၣ်နၤသ့ၣ်တဖၣ်အံၤမ့ၢ်နီၤ, လၢစီၤအၤဘြၤဟၣ်ဒီးအချံအသၣ်, ပမ့ၢ်တူၢ်လိာ်လၢတၢ်နာ်ဖီခိၣ်, ပတူၢ်လိာ်ကစၢ်ယ့ၣ်ၡူးခရံာ် ပကဲထီၣ်ဒၣ် စီၤအၤဘြၤဟၣ်အဖိလံၤသ့ၣ်တဖၣ်လီၤမ့ၢ်နီၤ. လၢတၢ်န့ၣ်အဃိမ့ၢ်နီၤ, ပသူၣ်စ့သးစ့လီၢ်တအိၣ်ဘၣ်. ဒီးလၢ တဲဝဲဒၣ်လၢတၢ်နာ်, ထဲတၢ်နာ်တခါဧိၤန့ၣ်မ့ၢ်နီၤ, ပတဲလဲၣ်, ပကတူၢ်လိာ်ကစၢ်ယ့ၣ်ၡူးခရံာ်လၢအဝဲမ့ၢ်ဒၣ်ပတၢ်အုၣ်က့ၤခီၣ်က့ၤကစၢ်လီၤမ့ၢ်နီၤ. အဃိန့ၣ်မ့ၢ်တၢ်လၢအရ့ဒိၣ်လၢပဝဲဒၣ်နၤသ့ၣ်တဖၣ်အဂီၢ်ဒိၣ်မးလီၤ. တၢ်ကီတၢ်ခဲတၢ်နးတၢ်ဖှီၣ်ဒုးအိၣ်ဝဲဒၣ်လီၤမ့ၢ်နီၤ. ဘၣ်ဆၣ်သနာ်က့ ပသူၣ်စ့သးစ့အလီၢ်တအိၣ်ဘၣ်မ့ၢ်နီၤ. မ်ပကတီဒီးယွၤ, ယွၤတၢ်အၢၣ်လီၤအိၣ်ဒီးပှၤလံ. မ်ပကဟံးန့ၢ်တၢ်အၢၣ်လီၤတခါအံၤလၢပတၢ်အိၣ်မူပူၤဒီး ပကအိၣ်မူပိာ်ထွဲအီၤတက့ၢ်မ့ၢ်နီၤ. တၢ်ဘျုးဒိၣ်မး, န့ၢ်ဘၣ်ဒီးတၢ်ခွဲးတၢ်ယာ်လၢကဘၣ်စံးတိၤဝဲကစၢ်ကလုၢ်ကထါ လၢအိၣ်ဘှံးနံၤတၢ်မၤလိအပူၤန့ၣ်လီၤ. ဒီးတနွံညါအံၤ တၢ်မၤလိလၢယကဘၣ်တဲန့ၣ်မ့ၢ်ဝဲဒၣ်တၢ်မၤလိ 6 လၢအမ့ၢ်ဝဲဒၣ်အမုၢ်သၢနံၤ Tuesday အနံၤန့ၣ်လီၤ. ဒီးအခိၣ်တီမ့ၢ်ဝဲဒၣ် ပှၤအံၣ်စရ့လးဖိဒီးတၢ်အၢၣ်လီၤအီလီၤ. တၢ်ကလုၢ်ထူ ယံးရမံယၤ အခိၣ် 11 ဆၢဖိ 8 န့ၣ်စံးဝဲလဲၣ်, ဖဲအံၤန့ၣ် အဝဲသ့ၣ်တဖၣ်န့ၣ် တဒိကနၣ်ဝဲဒၣ်ယကလုၢ်ဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ် မၤကိၤထီၣ်ဝဲဒၣ်အခိၣ်, ပိာ်ထွဲဝဲဒၣ်အနီၢ်ကစၢ်အတၢ်အၢတၢ်သီတၢ်ဘၣ်သး, ကဒဲးဘၣ်ဒီးအဝဲသ့ၣ်တဖၣ်န့ၣ် သမၢကယၤလၢကဒိကနၣ်ဝဲဒၣ်ယကလုၢ်န့ၣ်လီၤ. အဃိဖဲအံၤန့ၣ် ခီဖျိလၢအဝဲသ့ၣ်တဒိကနၣ်ဝဲဒၣ်ယကလုၢ်ဘၣ်အဃိန့ၣ် ဒီးယဟဲစိာ်န့ၢ်ဝဲသ့ၣ်တဖၣ် လၢအမ့ၢ်ဝဲဒၣ်တၢ်ဆိၣ်အၢ ဒ်တၢ်အၢၣ်လီၤအီလီၤ ပာ်ဖျါထီၣ်ဝဲဒၣ်အသိးန့ၣ်လီၤ. တၢ်အၢၣ်လီၤအီလီၤ မ့ၢ်တၢ်ဂ့ၤလၢအဝဲသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်န့ၣ် မ့ၢ်ကဒိကနၣ်ဝဲဒၣ်ယွၤအကလုၢ်သၢပျၢၤန့ၣ်ဒီး, ဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်တဒိကနၣ်ဝဲဒၣ်ယွၤအကလုၢ်ဘၣ်န့ၣ် တၢ်အၢကဟဲဘၣ်အဝဲသ့ၣ်စ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ်ပှၤအံၣ်စရ့လးဖိလၢ ယွၤစံးဘၣ်အဝဲသ့ၣ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးဖဲအံၤ လၢယွၤမၤဝဲဒၣ်တၢ်အၢၣ်လီၤအီလီၤဒီးစီၤနိအၤစ့ၢ်ကီးလီၤ. ယွၤ offer ဝဲဒၣ်စီၤနိအၤ, ဟ့ၣ်ဝဲဒၣ်စီၤနိအၤတၢ်မနုၤလဲၣ်. ဒီးစီၤနိအၤ အဝဲကဘၣ်ကတဲာ်ကတီၤဝဲဒၣ် ကဘီ ဒ်သိးလၢယွၤကစံၣ်ညီၣ်ဝဲဒၣ် ဟီၣ်ခိၣ်တဘ့ၣ်လၢထံ ဒ်သိးလၢကပူၤဖျဲးဝဲဒၣ်အဂီၢ်န့ၣ်, အဝဲအနီၢ်ကစၢ်ကဘၣ်ကတဲာ်ကတီၤဝဲဒၣ် ကဘီဝဲအံၤလီၤ. စီၤနိအၤ ဘၣ်ကဒိကနၣ်ဝဲဒၣ်ယွၤကလုၢ် ဒ်သိးလၢကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါဒီးတၢ်သးကညီၤဝဲအံၤ. စီၤနိအၤမ့ၢ်တကဒိကနၣ်ဝဲဒၣ်ယွၤအကလုၢ်သၢပျၢၤဘၣ်န့ၣ် အဝဲကဒိးန့ၢ်ဘၣ်တၢ်မနုၤလဲၣ်. အဝဲကဒိးန့ၢ်ဘၣ်ဝဲဒၣ် တၢ်ဟးဂူာ်ဟးဂီၤန့ၣ်လီၤ. အဝဲအံၤမ့ၢ်တၢ်ယိၤဖိတခါလၢနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. ဒိကနၣ်ယွၤကလုၢ် ဒီးပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ လၢအမ့ၢ်ဝဲဒၣ်ယွၤကတဲာ်တီၤန့ၢ်ပှၤတၢ်အုၣ်ခီၣ်က့ၤန့ၣ်လီၤ. ပမ့ၢ်သမၢဝဲဒၣ်ယွၤ တဒိကနၣ်ဝဲဒၣ်အကလုၢ်သၢပျၢၤဘၣ်န့ၣ်န့ၣ် ပကဒိးန့ၢ်ဘၣ်ဝဲဒၣ် တၢ်ဟးဂူာ်ဟးဂီၤလၢပတၢ်အိၣ်မူပူၤန့ၣ်စ့ၢ်ကီးလီၤ. 1 မိၤၡ့ 6 ဆၢဖိ 5 န့ၣ် ဘၣ်ဃးဒီး တချုးလၢထံလုၢ်ဘၢတၢ်အကတီၢ်ဒံးဘၣ်န့ၣ် တၢ်အိၣ်သးမၤသးဒ်လဲၣ်. ယွၤထံၣ်ဝဲဒၣ် ပှၤကညီသ့ၣ်တဖၣ်အံၤ အတၢ်အၢတၢ်သီ, အတၢ်အၢတၢ်သီ ဒိၣ်ဒိၣ်မုၢ်မုၢ်လၢဟီၣ်ခိၣ်တဘ့ၣ်အံၤန့ၣ်လီၤ. ဒီးအဝဲသ့ၣ် အတၢ်ကူၣ်ထီၣ်ဖးလီၤ ဒီးအတၢ်ဆိကမိၣ်ဆိကမးလၢအဝဲသ့ၣ်သးပူၤန့ၣ် ထဲဒၣ်လၢ တၢ်အၢတၢ်သီထီဘိန့ၣ်လီၤ. အဝဲအံၤန့ၣ် တဲဘၣ်ပှၤတၢ်မနုၤလဲၣ်. တဲဘၣ်ပှၤ တၢ်လၢအရ့ဒိၣ်ကတၢၢ်န့ၣ် လၢပတၢ်ပကဘၣ် ပၢဝဲဒၣ်ပတၢ်ဆိကမိၣ်ဆိကမးသ့ၣ်တဖၣ်အံၤ မ့ၢ်တၢ်ရ့ဒိၣ်လီၤ. ဘၣ်မနုၤလဲၣ်န့ၣ် ကိးမုၢ်နံၤဒဲးန့ၣ် ပအိၣ်ဝဲဒီးတၢ်ဆိကမိၣ်လၢတဂ့ၤတဘၣ်သ့ၣ်တဖၣ်အံၤ လၢပသူၣ်ကံၢ်သးလဲသ့ၣ်တဖၣ်အိၣ်ဝဲစ့ၢ်ကီးလီၤ. မုၣ်ကီၤလံၢ်န့ၣ် ကျဲးစၢး ပ့ၤနုာ်ဝဲဒၣ် ဒီးတၢ်ဆိကမိၣ်လၢတဂ့ၤဘၣ်သ့ၣ်တဖၣ်, ဒ်သိးလၢပတၢ်ဆိကမိၣ်သ့ၣ်တဖၣ်န့ၣ် ကစီၤစုၤယံၤလီၤသးဒီးယွၤအဂီၢ်, မုၣ်ကီၤလံၢ်န့ၣ် ကျဲးစၢးဝဲဒၣ်န့ၣ်လီၤ. အဃိသတးဒီး ကတိၤဒိခိၣ် 4 ဆၢဖိ 23 တုၤလၢ 27 န့ၣ် ကွဲးဖျါဝဲဒ်လဲၣ်, ပကဘၣ်ပၢဝဲဒၣ်ပသူၣ်ပသးသ့ၣ်တဖၣ် လၢတၢ်လီၢ်ကိးပူၤဒဲးန့ၣ်လီၤ. ဒီးပကဘၣ်ဟးဆှဲးဝဲဒၣ် တၢ်အၢတၢ်သီ, ဒီးတၢ်ကတိၤလၢအအၢအသီသ့ၣ်တဖၣ်မ့ၢ်ဂ့ၤ, တၢ်ကတိၤလၢတဂ့ၤတဘၣ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ဟးဆှဲးဝဲလီၤ. ဒီးတကးဒံးဘၣ်ပဘၣ်ကွၢ်တၢ်လိၤလိၤ, တကးဒံးဘၣ်ပမဲာ်ချံန့ၣ် ပဘၣ်ကွၢ်တၢ်လၢပမဲာ်ညါလိၤလိၤဒ်န့ၣ်အသိးလီၤ. တကးဒံးဘၣ်ဒီး ပခီၣ်ဒၣ်လဲာ်န့ၣ် ပကဘၣ်လဲၤဝဲဒၣ် straight လဲၤလိၤလိၤ, တကးဒံးဘၣ်ဒီး ပကဘၣ်လဲၤဝဲလၢကျဲလၢအပူၤဖျဲးဒီးတၢ်ဘၣ်ယိၣ်န့ၣ်လီၤ. ဖဲန့ၣ် ပတဘၣ်ဟးလၢကျဲကပီၤကပၤဘၣ်. မ့မ့ၢ်တခီန့ၣ် ပကဘၣ်ဟးယံၤဝဲဒီး တၢ်အၢတၢ်သီအကျဲသ့ၣ်တဖၣ်စ့ၢ်ကီးလီၤ. ပမ့ၢ်ကွၢ်လၢ ပှၤအံၣ်စရ့လးဖိ အတၢ်စံၣ်စိၤတဲစိၤပူၤန့ၣ် အါတက့ၢ်လၢပှၤသ့ၣ်တဖၣ်န့ၣ် တလီၢ်လီၢ် အဝဲသ့ၣ်ပာ်တီၢ်က့ၤဝဲဒၣ်အတၢ်ဘူၣ်တၢ်ဘါ ဒီးဘါက့ၤဝဲဒၣ်ပှၤဂၤတၢ်ဘူၣ်တၢ်ဘါဒ်န့ၣ်အသိး, ခီဖျိလၢအဝဲသ့ၣ်ဘၣ်တၢ်စံၣ်ညီၣ်ဘျီန့ၣ် ဒီးအဝဲသ့ၣ်ပီၢ်ယၢ်ကဒါက့ၤအသး, ဒီးတကးဒံးဘၣ်ဒီး ဒိကနၣ်က့ၤဝဲဒၣ်ယွၤကလုၢ် ဖဲတၢ်တဆိတလီၢ်အတီၢ်ပူၤဒ်န့ၣ် ပထံၣ်ဘၣ်ဝဲလီၤ. မ့ၢ်ပှၤသ့ၣ်တဖၣ်လၢဟးယံၤဒီးယွၤ ဒီးပီၢ်ယၢ်လီၤသးဒီးဟးက့ၤကဒါက့ၤဆူယွၤအအိၣ်, လဲၤဝဲဒၣ်တၢ်လီၢ်လီၢ်ဒ်န့ၣ်စ့ၢ်ကီးလီၤ. ပမ့ၢ်ကွၢ်ဖဲန့ၣ် ယွၤန့ၣ်အဲၣ်ဘၣ်ဝဲဒၣ်ပှၤအံၣ်စရ့လးဖိ ဆံးအါလဲၣ်. ပကွၢ်ဖဲန့ၣ် မးသဲခိၣ် 23 ဆၢဖိ 37 တုၤလၢ 39 န့ၣ်, အိ ယရူၤၡလ့ၣ်, ယရူၤၡလ့ၣ်ဧၢ, ဝ့ၢ်တဝ့ၢ်လၢမၤသံဝဲဒၣ်ဝံသ့ၣ်တဖၣ်, ဒီးဝ့ၢ်တဝ့ၢ်လၢကွံာ်သံဝဲဒၣ်ယွၤအပှၤကၠီၤတၢ်သးခုကစီၣ်သ့ၣ်တဖၣ်, ယအဲၣ်ဒိးဘၣ်သးလၢ သုကပာ်ဖှိၣ်ထီၣ်သး, ယကဝးဖှိၣ်သုတပူၤဃီ ဒ်စီၤမိၢ်ပှၢ်လၢဟုယာ်ဝဲဒၣ် ဆီဖိလၢအသးနါပှၢ်လၢအဒ့စ့ဖီလာ်အသိး, ယအဲၣ်ဒိးဟုယာ်ဘၣ်သုဒ်န့ၣ် ဘၣ်ဆၣ်သနာ်က့န့ၣ် သုတဟံးယၤအခွဲးဘၣ်န့ၣ်လီၤ. ပှၤအံၣ်စရ့လးဖိအတၢ်အိၣ်သးသ့ၣ်တဖၣ်န့ၣ် လီၤဂာ်ဝဲဒ်လဲၣ်. လီၤဂာ်ဝဲဒၣ် ပိာ်မုၣ်တဂ့ၤဘၣ်တဂၤ လၢဆါလီၤဝဲဒၣ်အနီၢ်ကစၢ်သး, ဒီးအိၣ်ဒီးအဝၤအါဂၤဒ်န့ၣ်အသိး, လၢခံဒီးန့ၣ် ဟးက့ၤဆူယအိၣ် ကဒံးဘၣ်ဒီး ယံးရမံယၤခိၣ် 3 ဆၢဖိ 20 နာ်က့န့ၣ် ပာ်ဖျါထီၣ်ဝဲစ့ၢ်ကီး ယွၤကတိၤဝဲဒၣ်, ယွၤကတိၤဝဲဒၣ်ဒ်လဲၣ်ဖဲအံၤ, You people of Israel, ပှၤအံၣ်စရ့လးဖိ, နသုသ့ၣ်ဧၢ, သုလီၤဂာ်ဝဲဒၣ်ဒ် မါတဂၤလၢ အဝဲတတီဝဲဒီးအဝၤဘၣ်, ကဒံးဘၣ်ဒီးပာ်တီၢ်အဝၤဒ်န့ၣ်အသိး, ပာ်တီၢ်အဝၤဒ်န့ၣ်အသိး, သုမ့ၢ်ဝဲဒၣ်ပှၤဒ်န့ၣ်တစၢ်လီၤ. ယွၤအဲၣ်ဒိးဘၣ်သးဝဲဒၣ် ပတၢ်အၢၣ်လီၤအီလီၤလၢနၤယၤသ့ၣ်တဖၣ်အဘၢၣ်စၢၤန့ၣ် ဒ်လဲၣ်တစၢ်လဲၣ်. ယွၤအဲၣ်ဒိးဘၣ်သးလၢပတၢ်, ဒ်သိးလၢအဝဲအတၢ်အၢၣ်လီၤအီလီၤလၢနၤယၤသ့ၣ်တဖၣ်အဘၢၣ်စၢၤန့ၣ် တမ့ၢ်ထဲဒၣ်လၢ ဒ်သိးလၢပှၤပှ့ၤတၢ်ဆါတၢ် ဒ်သိးလၢ ပမၤဝဲဒၣ် တၢ်သးလီၤပလိာ် legal agreement ဒ်န့ၣ်ယိယိဖိတမ့ၢ်ဘၣ်. ဒ်သိးပပှ့ၤဟံၣ်ဆါဟံၣ်ဒီးပမၤဝဲပစဲထိဝဲဒၣ်တၢ်အၢၣ်လီၤအီလီၤဒ်န့ၣ်တမ့ၢ်ဘၣ်. ယွၤအဲၣ်ဒိးလၢနၤယၤ န့ၣ်ကမၤဝဲဒၣ်တၢ်အၢၣ်လီၤအီလီၤအဘၢၣ်စၢၤအီၤန့ၣ် ကမ့ၢ်ဝဲဒၣ် တၢ်အၢၣ်လီၤအီလီၤတခါလၢ တၢ်ရ့လိာ်သး, ဒ်သိးတၢ်အၢၣ်လီၤအီလီၤလၢအမ့ၢ်ဝဲဒၣ်တၢ်နီၢ်ကီၢ်, တကးဒံးဘၣ်ဒီး တၢ်အၢၣ်လီၤအီလီၤလၢအမ့ၢ်ဝဲတၢ်စီတၢ်ဆှံဒ်အမ့ၢ်ဝဲဒၣ် တၢ်တ့တၢ်ဖျီ နီၢ်ဒီမါဝၤအဘၢၣ်စၢၤအတၢ်အၢၣ်လီၤအီလီၤဒ်န့ၣ်အသိးလီၤ. အဃိန့ၣ် ပကဘၣ်မ့ၢ်ဝဲဒၣ် တၢ်အိၣ်ဖှိၣ်လၢတီဝဲဒီးတလးမူးပိာ်ခွါ တုၤဒၣ်လဲာ်လၢအဝဲဟးက့ၤဝဲတစုဒ်န့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်ဂ့ၢ်လၢပှၤအံၣ်စရ့လးဖိ အလဲၤသဒၣ်ယွၤအတၢ်နာ်တဖၣ်တဲဝဲဖဲအံၤ, ဘၣ်မနုၤဃိလဲၣ်. ဘၣ်မနုၤဃိလၢပှၤအံၣ်စရ့လးဖိသ့ၣ်တဖၣ် လဲၤသဒၣ်ယွၤ ပာ်တီၢ်ဝဲအတၢ်စူၢ်တၢ်နာ်န့ၣ်လဲၣ်န့ၣ်, ခီဖျိလၢအဝဲသ့ၣ်တဖၣ် အဂံၢ်လၢအမ့ၢ်ဝဲဒၣ်တၢ်ဒိကနၣ်ခဲအံၤန့ၣ် တစဲးလီၤသးဘၣ်အဃိ, အဃိန့ၣ် အဝဲသ့ၣ်တဖၣ်န့ၣ် မၤဟးဂီၤဝဲဒၣ်အတၢ်ရ့လိာ်သးဒီးယွၤ အဘၢၣ်စၢၤအဃိလီၤ. ခီဖျိလၢအဝဲသ့ၣ်မၤဟးဂီၤဝဲဒၣ်အတၢ်ရ့လိာ်သးဒီးယွၤ အဘၢၣ်စၢၤအဃိန့ၣ်, ယွၤဟဲစိာ်န့ၢ်အဝဲသ့ၣ်တဖၣ် လၢခံန့ၣ် မ့ၢ်ဝဲဒၣ် punishment လၢတၢ်ဟ့ၣ်ဝဲသ့ၣ်တဖၣ်တၢ်ကမၣ်, ပစံးတၢ်အသိးလၢတၢ်ဆိၣ်အၢဒ်န့ၣ်သ့ၣ်တဖၣ်လီၤ. မုၢ်မဆါတနံၤညါအံၤန့ၣ် ဒ်ယွၤအၢၣ်လီၤအီလီၤဝဲဒၣ်ပှၤအံၣ်စရ့လးဖိအသိးန့ၣ် ယွၤအၢၣ်လီၤအီလီၤဝဲဒၣ်နၤယၤသ့ၣ်တဖၣ်န့ၣ်လီၤ. တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အိၣ်ဝဲလၢနၤယၤသ့ၣ်တဖၣ်အမဲာ်ညါအစုပူၤလီၤ. ပမ့ၢ်ဃုထၢဝဲဒၣ်ယွၤ, ပမ့ၢ်ဒိကနၣ်ဝဲဒၣ်ယွၤအကလုၢ်သၢဖျၢၣ်န့ၣ် ယွၤန့ၣ်ကဆိၣ်ဂ့ၤပှၤ ကအိၣ်ဒီးပှၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်တဒိကနၣ်ယွၤဘၣ်, ပမ့ၢ်သမၢက့ၤယွၤသၢဖျၢၣ်န့ၣ် ပတဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤဝဲအံၤန့ၣ်ဘၣ်. ကဒဲးဘၣ်ဒီးဖဲန့ၣ် တၢ်အၢၣ်လီၤအီလီၤလၢ ယွၤဒီးပှၤအဘၢၣ်စၢၤန့ၣ် ကဘၣ်မ့ၢ် တၢ်အၢၣ်လီၤအီလီၤလၢအထံစး, တၢ်အၢၣ်လီၤအီလီၤလၢအစီဆှံ ဒ်အမ့ၢ်ဝဲဒၣ် နီၢ်ဒီမါဝၤတၢ်အၢၣ်လီၤအီလီၤအသိး, ပကဘၣ်တီဒီးဝဲဒၣ်ယွၤဒ်န့ၣ်အသိး, တုၤလၢ ကစၢ်ခရံာ်ဟးက့ၤလီၤခံစုစုလီၤ. ဒ်န့ၣ်မးဒီး ပကမ့ၢ်ပှၤသ့ၣ်တဖၣ်လၢ တီဒီးဝဲဒီးတၢ်လၤကပီၤခွါ, တၢ်အိၣ်ဖှိၣ်လၢ တီဝဲဒီးတၢ်လၤကပီၤခွါ, တုၤလၢကစၢ်ခရံာ်အတၢ်က့ၤခံစုစုဒီး ပကလဲၤနုာ်ဘၣ်လၢ ဘူၣ် လၢမ့ၢ်ဝဲဒၣ်မူခိၣ်ဘီမုၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်သုကိးဂၤဒဲး ထုးထီၣ်န့ၣ်တက့ၢ်. တၢ်ဘျုးလီၤ. ကဲဂ့ၤလံ ခဲပကဆဲးလဲၤအီၤလၢ မုၢ်လွံၢ်နံၤတၢ်မၤလိနီၤ, အခိၣ်တီမ့ၢ်ဝဲဒၣ်ပှၤလၢအိၣ်လီၤတဲာ်တဖု. ဖဲအံၤန့ၣ် အါစုအါဘျီန့ၣ် ပကသံကွၢ်လီၤပသးနီၤ, အါစုအါဘျီန့ၣ် ဘၣ်သ့ၣ်နကလဲၤခီဖျိဘၣ်ကအိၣ်, ယကလဲၤခီဖျိဘၣ်ကအိၣ်လီၤ. တဘျီခီန့ၣ် ပလဲၤထီၣ်သရိာ်, ပလဲၤထီၣ်သရိာ်, ပထံၣ်တၢ်အိၣ်ဖှိၣ်ဖိသ့ၣ်တဖၣ် မၤသးထူဆါတပှၤဘၣ်. တၢ်အိၣ်ဖှိၣ်ဖိသ့ၣ်တဖၣ်တဘျီတခီၣ်န့ၣ် မၤသးစီဆှံဒ် နာ်က့တလီၢ်ခံခီန့ၣ် တလီၤဆီဒီး ဟီၣ်ခိၣ်ဖိတၢ်အိၣ်မူဘၣ်. ထံၣ်လီၤတဲအီၣ်ပှၤဂ့ၢ်သ့ၣ်တဖၣ်, ထီၣ်သရိာ်ဒီး phone ဒီးကွၢ် phone ဒီးတဲအီၣ်ပှၤဂ့ၢ်ဒီး မ့ၢ်ဆဲးတိၢ်ဆဲးခွဲး မ့ၢ်သူၣ်ကံၢ်သးကါလိာ်သးတဂၤတဂၤကအိၣ်. တၢ်အိၣ်ဖှိၣ်သရၣ်သ့ၣ်တနီၤနီၤန့ၣ် ကတဲတမျိုးကမၤတမျိုးနီၤ. တၢ်အိၣ်မူဟီန့ၣ် တလီၤဂာ်ဒီးဟီသရၣ်ဘၣ် ပကတဲဝဲဒၣ်. တၢ်သ့ၣ်တဖၣ်တဘျီဃီန့ၣ် ကဲထီၣ်ဝဲဒၣ်တၢ်လီၤဃံၤ လၢပှၤလၢတၢ်စူၢ်တၢ်နာ်စၢ်သ့ၣ်တဖၣ်အဂီၢ်. တဘျီဃီန့ၣ် တုၤဒၣ်လဲာ်လၢပှၤတနီၤန့ၣ် ထီၣ်သရိာ်တမုာ်လၢၤဘၣ်. တုၤဒၣ်လဲာ်လၢပှၤတနီၤနီၤန့ၣ် ဟးလီၤက့ၤလၢတၢ်အိၣ်ဖှိၣ်ပူၤအိၣ်ဝဲဒၣ်လီၤ. တၢ်သံကွၢ်န့ၣ် ကြၢးကဲန့ၣ်ဧါ. ယလဲၤထီၣ်သရိာ် ယထံၣ်ပှၤသ့ၣ်တဖၣ်န့ၣ်မၤယဲန့ၣ်အဃိန့ၣ် မ့ၢ်ကြၢးယဟးလီၤတၢ်အိၣ်ဖှိၣ်ပူၤဧါ. ကြၢးယပတုာ်ထီၣ်သရိာ်ဧါ. ပကကွၢ်ဖဲတၢ်မၤလိတနွံညါ မ့ၢ်ပှၤလၢအဲၣ်ယွၤလၢသရိာ်ပူၤတအိၣ်လၢၤယၤ. မ့ၢ်ပှၤလၢအအဲၣ်ယွၤ ပှၤလၢအတီဒီးယွၤလၢတၢ်အိၣ်ဖှိၣ်ပူၤတအိၣ်နီတဂၤလၢၤယၤ. ပှၤအံၣ်စရ့လးဖိစ့ၢ်ကီးနီၤ လၢအဝဲသ့ၣ်အဆၢကတီၢ်ဝဲန့ၣ် တလီၤဆီတပှၤဘၣ်. အဝဲသ့ၣ်န့ၣ် ဘၣ်မုာ်အိၣ်မုာ်အိၣ်ပၢၤအဆၢကတီၢ်န့ၣ် အဝဲသ့ၣ်န့ၣ် လဲၤကမၣ်က့ၤကမၣ်ကစၢ်ယွၤ ဟးယံၤကစၢ်ယွၤ, ဒီးပမ့ၢ်တဲလၢဖုၣ်န့ၣ်နီၤ ကစၢ်ယွၤန့ၣ်ဘၣ်သိၣ်ဃီၣ်အဝဲသ့ၣ်, ဘၣ်ကဘျီဃီန့ၣ် ကဘၣ်တၢ်မၤသံမၤဝီ ကဘၣ်တၢ်မၤတရီတပါ ဒီးကဘၣ်တၢ်က့ၤမၢက့ၤကုကအိၣ်ဝဲဒၣ်လီၤ. ဒီးတုၤလၢအဝဲသ့ၣ်လီၤဘၣ်တၢ်ကီတၢ်ခဲဘျီဒီး အဝဲသ့ၣ်ကိးထီၣ်ယွၤ ဒီးယွၤန့ၣ်သးကညီၤအဝဲသ့ၣ် ဒီးယွၤန့ၣ်မၤစၢၤအဝဲသ့ၣ်လီၤ. သနာ်က့န့ၣ် ပမ့ၢ်ကွၢ်လၢဝံယၡါယၤခိၣ် 4 ဆၢဖိ 3, ဝံမံၤကၤခိၣ် 4 ဆၢဖိ 6 ဒီး 7, ဝံစဖါနယၤခိၣ် ဆၢဒိၣ် 3 ဆၢဖိ 12, 13 န့ၣ်နီၤ, ယွၤန့ၣ်ထီဘိန့ၣ် ဃုထၢထီၣ်ဝဲဒၣ်ပှၤလၢအိၣ်လီၤတဲာ်သ့ၣ်တဖၣ်စးဒံစးဂၤလၢကမၤတၢ်, ပှၤလၢအိၣ်လီၤတဲာ်သ့ၣ်တဖၣ်အံၤန့ၣ် ပှၤလၢအစီဆှံ ပှၤလၢဒိကနၣ်ယွၤအကလုၢ် ပှၤလၢအတၢ်ကတိၤအိၣ်ဒီးတၢ်လံၣ်တၢ်လီဘၣ်, ပှၤလၢတၢ်ကတိၤအိၣ်ဒီးတၢ်တရီတပါတၢ်အၢတၢ်သီဘၣ် အိၣ်ဝဲဒၣ်လီၤ. ဒီးမ့ၢ်ဟဲကွၢ်အဒိဒ်သိးဒီး ဖဲပ ပကွၢ်ဟ့ၣ်ဒိၣ်ဒ်သိးဝံ စီၤဒၤနံးယ့လးဒီးသကိး, စီၤဒၤနံးယ့လးသကိး ဘၣ်တၢ်က့ၤမၢက့ၤကုၢ်ခါန့ၣ်နီၤ, ဒီးဝ့ၢ် မ့ၢ်ဧါ, သနာ်က့န့ၣ် စးဒ့စးဂၤန့ၣ် အိၣ်တီအိၣ်လိၤဒီးယွၤဒံး, မ့ၢ်ဘၣ်တၢ်ကမၣ်ဒီခူဒီဝ့ၢ်သနာ်က့န့ၣ် မ့ၢ်ဘၣ်တၢ်ကမၣ်ပိာ်အခံသနာ်က့န့ၣ် ပှၤလၢယွၤဃုထၢထီၣ်ဝဲ ပှၤလၢယွၤကိးဝဲဒၣ်န့ၣ် အိၣ်ဒံး လၢကတီၢ်ဒီးယွၤန့ၣ် ကကဲထီၣ်တၢ်ကပီၤလၢ ယွၤအဂီၢ်န့ၣ်အိၣ်ဒံး. အဃိန့ၣ် ပတလိၣ်သးဆံးဘၣ်, ပတလိၣ်သးဆံး အါစဲလီၤန့ၣ် ပသးကဆံး ပကထံၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် တပိာ်ကျဲဘၣ်န့ၣ် ပသးကဆံး ပသးကဟးဂီၤဝဲသ့ၣ်သ့ၣ်လီၤ. နာ်က့ပတလိၣ်သးဆံးဘၣ်. လံာ်စီဆှံဟ့ၣ်ဂံၢ်ဘါဖဲန့ၣ် ဝံအ့လံယၤဒၣ်လဲာ်န့ၣ်သးဆံး, ဖဲ 1 စီၤပၤ အဆၢဖိ 19 အဆၢဖိ 14 ဒီး 18 န့ၣ် ဝံအ့လံယၤသးဆံး, သံကွၢ်ကစၢ်ယွၤ, သံကွၢ်ကစၢ်ယွၤ, ကစၢ်ယွၤဧၢ, ပှၤဒံးအဂၤ ဘူၣ်ထီၣ်ဘါထီၣ်တၢ်လၢအဂၤသ့ၣ်တဖၣ်, ခဲခဲအိၣ်ထဲထဲယၤတဂၤလီၤ ယဘၣ်မၤယဲလဲၣ်. ကစၢ်ယွၤတဲအီၤန့ၣ် တလိၣ်သးဆံးဘၣ်. တမ့ၢ်အိၣ်ထဲနၤတဂၤ ပှၤလၢတဘါထီၣ်ဘၣ် တၢ်ဂီၤတၢ်ဖီၣ်ဘၣ်န့ၣ် အိၣ်ဂၤ 7000 ဒံး. ဝံအ့လံယၤနီၢ်ကစၢ်မ့ၢ်ဂ့ၤတသ့ၣ်ညါဘၣ်နီၤ, နာ်က့ကစၢ်ယွၤန့ၣ် ပၢၤဃာ်ဝဲဒၣ် ပာ်ဃာ်ဝဲဒၣ် ပှၤလၢအတီဒီးအီၤသ့ၣ်တဖၣ်အိၣ်ဒံး, ဒီးပှၤလၢအတီဒီးအီၤသ့ၣ်တဖၣ်န့ၣ် ကမ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်နီၤ. ကစၢ်ခရံာ်စံးဝဲဒၣ်ဖဲ ယိၤဟၣ်ခိၣ် 10 အဆၢဖိ ယိၤဟၣ်ခိၣ်နီၤ ယိၤဟၣ်ခိၣ် 10 အဆၢဖိ 27 န့ၣ် လံာ်စီဆှံတဲဝဲဒ်လဲၣ်န့ၣ်နီၤ, ဒီးယစံးတ့ၢ်သုအသိးန့ၣ်, ဒ်ယစံးတ့ၢ်သုအသိးန့ၣ် ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပူၤယခံလီၤ. ကစၢ်ခရံာ်စံးဝဲဒ်လဲၣ်, ယသိတဖၣ်န့ၣ် ဒိကနၣ်ယကလုၢ်, သ့ၣ်ညါယကလုၢ်ခီမးန့ၣ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပူၤယခံလီၤ. အခီပညီန့ၣ်နီၤ ပမ့ၢ်ထံၣ်ဝဲဒၣ်နီၤ တၢ်အိၣ်ဖှိၣ်ဖိလၢအလီၤဃံၤသ့ၣ်တဖၣ်, ပမ့ၢ်ထံၣ်ဝဲဒၣ် တၢ်သးဘၣ်ဒိနီၤ တၢ်သဘံၣ်သဘုၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်, ပတကြၢးသးဆံးဘၣ်. ဘၣ်မနုၤအဃိလဲၣ်န့ၣ် ပကြၢးသ့ၣ်ညါထီဘိန့ၣ် ပှၤလၢအသ့ၣ်ညါယွၤကလုၢ်န့ၣ်အိၣ်ဒံး. နီၣ်ဂံၢ်မ့ၢ်တအါဘၣ်သနာ်က့ မ့ၢ်စးဒ့စးဂၤသနာ်က့န့ၣ်နီၤ ပှၤလၢအတီဒီးယွၤန့ၣ်အိၣ်ဒံး, ပှၤလၢအအဲၣ်ယွၤန့ၣ်အိၣ်ဒံးနီၤ, တၢ်အိၣ်ဖှိၣ်ဖိလၢအအဲၣ်ယွၤန့ၣ်အိၣ်ဒံး, တၢ်အိၣ်ဖှိၣ်သရၣ်လၢအအဲၣ်ယွၤန့ၣ်အိၣ်ဒံး. အဃိန့ၣ် ပတကြၢးသးဆံး ပတကြၢးပာ်ပသးယဲန့ၣ်ဘၣ်. လံာ်စီဆှံဟ့ၣ်ဂံၢ်ဘါဖဲ ဘၣ်မနုၤအဃိလဲၣ် ယွၤန့ၣ်ထီဘိန့ၣ် ဃုထၢဝဲဒၣ်ပှၤသ့ၣ်တဖၣ်န့ၣ် လၢကကဲထီၣ်က့ၤဝဲတၢ်ကပီၤလၢပှၤအါဒံအါဂၤအဂီၢ်လီၤ. 2 ပ့းတရူး 1 အဆၢဖိ 10 န့ၣ် မၤသးဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ကျဲးစၢးမၤဂၢၢ်မၤကျၢၤတၢ်ကိးန့ၢ်သု, ဒီးတၢ်ဃုထၢသု, ဒိဒၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်မၤတၢ်တဖၣ်န့ၣ်ဒီး သုတလီၤဃံၤလၢၤဘၣ်နီတခီဘၣ်. အခီပညီန့ၣ် မုၢ်တနံၤဖဲ သုပိာ်ယခံ မုၢ်တနံၤဖဲသုကဲထီၣ်ပှၤခရံာ်ဖိန့ၣ် အခီပညီန့ၣ် ယဃုထၢသု, ဒီးယအၢၣ်လီၤသုလၢယကမၤစၢၤသု, ယအၢၣ်လီၤသုလၢယကဟံးဃာ်သု, ယကအိၣ်ဒီးသုနီၤ. ဒီးဖဲ နမ့ၢ်သ့ၣ်နီၣ်ထီၣ်က့ၤတၢ်သ့ၣ်တဖၣ်အံၤန့ၣ်နီၤ, သုမ့ၢ်ဟံးဃာ်ဝဲဒၣ်တၢ်အၢၣ်လီၤတခါအံၤဒီး အခီပညီန့ၣ် သုကလီၤဃံၤအဂီၢ်န့ၣ်ကီဒိၣ်မး, သုတလီၤဃံၤဘၣ်မး, သုတလီၤဃံၤနီတခီဘၣ်. လံာ်စီဆှံ အခီပညီန့ၣ်နီၤ, သ့ၣ်နီၣ်လီၤက့ၤပသးနီၤ, တဘျီဖဲပပိာ်ယွၤခံ, တဘျီဖဲပအၢၣ်လီၤလၢပကကဲထီၣ်ခရံာ်ဖိ, တဘျီဖဲပအၢၣ်လီၤပကဘါထီၣ်ယွၤအဆၢကတီၢ်န့ၣ်နီၤ, အခီပညီန့ၣ် သ့ၣ်နီၣ်လီၤက့ၤပသးလၢ ယွၤန့ၣ်မၤဂၢၢ်မၤကျၢၤပှၤဖဲန့ၣ်, ယွၤန့ၣ်ကိးထီၣ်ပှၤ, ယွၤန့ၣ်ဃုထၢပှၤလၢပကကဲတၢ်ကပီၤလၢပှၤအါဂၤအဂီၢ်. အဃိန့ၣ် ပမ့ၢ်သ့ၣ်နီၣ်လီၤက့ၤတၢ်သ့ၣ်တဖၣ် တၢ်အၢၣ်လီၤသ့ၣ်တဖၣ်အံၤန့ၣ် အခီပညီန့ၣ် လၢပကလီၤဃံၤအဂီၢ်န့ၣ်ကီဒိၣ်မး. ဒီးပဝဲဒၣ်သ့ၣ်တဖၣ်လၢပသးဆံး လၢပသးဟးဂီၤလၢပထံၣ်ဝဲဒၣ်တၢ်အိၣ်ဖှိၣ်ဖိလၢအလီၤဃံၤသ့ၣ်တဖၣ်အဃိဒီးနီၤ, ပဝဲဒၣ်ပတထီၣ်သရီလၢၤဘၣ်မ့ၢ်ဂ့ၤ, ပဟးက့ၤလၢတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ပသုတပာ်သးဒ်န့ၣ်တဂ့ၤ. မ့ၢ်တခီန့ၣ် သ့ၣ်နီၣ်လီၤက့ၤနီၤ, ပှၤလၢအဲၣ်ယွၤန့ၣ်အိၣ်ဒံး, နီၣ်ဂံၢ်မ့ၢ်တအါဘၣ်သ့ၣ်န့ၣ် ပှၤလၢအဲၣ်ယွၤန့ၣ်အိၣ်ဒံး, ပှၤလၢတီဒီးယွၤန့ၣ်အိၣ်ဒံး. အဃိတဟါညါတၢ်ဂ့ၢ်ဘၣ်လၢပဂီၢ်န့ၣ်နီၤ, ကမ့ၢ်ဝဲဒၣ်ထီဘိန့ၣ် ပကတီဒီးယွၤ, ထီဘိန့ၣ်ပကကဲထီၣ်တၢ်ကပီၤလၢယွၤအဂီၢ်, ပသုတကဲထီၣ်တၢ်လီၤဃံၤတဂ့ၤ. မ့ၢ်တခီန့ၣ် ပကအိၣ်တီအိၣ်လိၤယွၤအဂီၢ်တက့ၢ်နီၤ. တၢ်ဘျုးလီၤ. သးခုဒိၣ်မးလၢဒိးန့ၢ်ကဒီးတၢ်ဆၢကတီၢ်လၢ ဒ်သိးဒီးကဟ့ၣ်နီၤလီၤခီလီၤ ယွၤကလုၢ်ယွၤကထါခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. ယမူဒါလီၤမၢ်လၢ Thursday တၢ်မၤလိခိၣ်တီန့ၣ်မ့ၢ်ဝဲဒၣ် နီၢ်သးပှၤအံၣ်စရ့လးဖိ. တၢ်မၤလိကွဲးဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤအံၣ်စရ့လးဖိလၢပျၢၤအတၢ်ကမၣ်ဒီး အတၢ်လီၤတိၢ်လီၤကၢ် ကမ့ၢ်ဝဲတမံၤဂ့ၤတမံၤဂ့ၤဒၣ်လဲာ် ယွၤတမၤကတၢၢ်ကွံာ်အတၢ်ကူၣ်ပာ်လၢအဒုးအိၣ်ထီၣ် ပှၤသူၣ်တီသးလိၤတဖု ဒ်သိးကမၤအတၢ်န့ၣ်ဘၣ်. နီၢ်နီၢ်န့ၣ် လံာ်စီဆှံအလီၢ်လံၤတကတြူၢ် ကွၢ်ဃီၤတၢ်ဆၢကတီၢ်ဆူညါတခါ ဖဲယွၤကဒုးအိၣ်ထီၣ်နီၢ်သးအံၣ်စရ့လးဖိ, ပှၤစူၢ်က့ၤနာ်က့ၤတၢ်လၢအသူၣ်တီသးလိၤတဖု, ပှၤယူဒၤဖိဒီးပှၤတခီဘီမုၢ်ဖိ, ပှၤလၢအကစံၣ်တဲၤတဲလီၤတၢ်သးခုကစီၣ်ဆူဟီၣ်ခိၣ်ဒီဘ့ၣ်အခါန့ၣ်လီၤ. တၢ်မၤလိ တဲဖျါဝဲဂ့ၤဂ့ၤလီၤ. တမ့ၢ်ထဲန့ၣ်လၢပှၤအံၣ်စရ့လးဖိဘၣ်, မ့မ့ၢ်တခီ ကလူးဃၣ်ဃၢၤစ့ၢ်ကီး ကမၤဝံၤဝဲဒၣ်ယွၤတၢ်ဖံးတၢ်မၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် တၢ်ကမၣ်အိၣ်, တၢ်လီၤတိၢ်လီၤကၢ်အိၣ်, ဘၣ်ဆၣ်သနာ်က့ ယွၤတညိကွံာ်အဝဲသ့ၣ်ဘၣ်, ယွၤသူဒံးတၢ်အဝဲသ့ၣ်န့ၣ်လီၤ. နီၢ်သးပှၤအံၣ်စရ့လးဖိဒီး ပှၤတဂၤလၢ်လၢ်လၢ စူၢ်က့ၤနာ်က့ၤခရံာ်န့ၣ် အမ့ၢ်ဝဲဒၣ်နီၢ်သးပှၤအံၣ်စရ့လးဖိလီၤ. ကလၤတံၣ်ခိၣ် 3 ဆၢဖိ 29, ဒီးသုမ့မ့ၢ်ခရံာ်အသးဒီး သုမ့ၢ်စီၤအၤဘြၤဟၣ်အချံအသၣ်, ဒီးပှၤကန့ၢ်ဘၣ်သါတၢ် ဒ်တၢ်စံးပာ်ဟဲဝဲအသိးန့ၣ်လီၤ. ပှၤတဂၤလၢ်လၢ်လၢအိၣ်လၢခရံာ်ပူၤန့ၣ် မ့ၢ်ဝဲဒၣ်စီၤအၤဘြၤဟၣ်အချံအသၣ်, ဒ်သိးဒီးယွၤအၢၣ်လီၤအီလီၤတ့ၢ်ဝဲဒၣ်ဒီးစီၤအၤဘြၤဟၣ်အသိးန့ၣ်န့ၣ် အဝဲသ့ၣ်စ့ၢ်ကီး ကဒိးန့ၢ်ဘၣ်ဝဲတၢ်ဆိၣ်ဂ့ၤဆိၣ်ဝါ ဒီးကဒိးန့ၢ်ဘၣ်ဝဲတၢ်အၢၣ်လီၤအီလီၤလၢယွၤစံးပာ်ဝဲဒၣ်ဒီးစီၤအၤဘြၤဟၣ်န့ၣ်လီၤနီၤ. ကလၤတံအခိၣ် 3 ဆၢဖိ 7, မၤသးဒ်န့ၣ်ဒီး သ့ၣ်ညါသုဝဲလၢပှၤလၢအဘၣ်ဃးဒီးတၢ်နာ်တဖၣ်န့ၣ် မ့ၢ်စီၤအၤဘြၤဟၣ်အဖိခွါန့ၣ်လီၤ. ပှၤလၢအအိၣ်ဒီးတၢ်စူၢ်တၢ်နာ်သ့ၣ်တဖၣ်န့ၣ် မ့ၢ်ဝဲဒၣ်စီၤအၤဘြၤဟၣ်အဖိခွါန့ၣ်လီၤ. ကလၤတံအခိၣ် 3 ဆၢဖိ 27 န့ၣ် စံးဝဲဒၣ်ဒ်လဲၣ်န့ၣ်, အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်ခရံာ်လီၤ. ဒီးပမ့ၢ်ဆဲးဖးဒီး 28 န့ၣ်, ပှၤယူဒၤဖိတအိၣ်, ပှၤဟ့လ့ဖိတအိၣ်, ပှၤကုၢ်ဖိတအိၣ်, ပှၤသဘျ့ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်အံၤ, သုမ့ၢ်တၢ်တမံၤဃီခဲလၢာ်လၢယ့ၣ်ၡူးခရံာ်အပူၤန့ၣ်လီၤ. ဖဲပဒိးစိာ်ဒိးဘျၢသးလၢထံအခါန့ၣ် ပအၢၣ်လီၤအီလီၤပသးလၢယွၤအမဲာ်ညါမ့ၢ်ဂ့ၤ, ပအၢၣ်လီၤအီလီၤပသးလၢကမျၢၢ်အမဲာ်ညါမ့ၢ်ဂ့ၤ, လၢပကဖိးထီၣ်ခရံာ်အခံ, လၢပကသံသကိးဒီးခရံာ် ဒီးဂဲၤဆၢသမူထီၣ်ဒီးအီၤန့ၣ်လီၤ. အခီပညီန့ၣ် ပကဖိးထီၣ်ခရံာ်အခံမ့ၢ်နီၤ. ဒီးအမ့ၢ်ဝဲဒၣ် အဝဲတၢ်ပနီၣ်တခါလၢ ပပာ်ဖျါထီၣ်ဝဲဒၣ်လၢ ပမ့ၢ်ဝဲဒၣ်ယွၤဖိယွၤလံၤန့ၣ်လီၤ. ပမ့ၢ်ကွၢ်လၢတၢ်ဒိးစိာ်ဒိးဘျၢသးလၢထံတခါဧိၤဒီး ကမၤကဆှီပနီၢ်ခိနီၢ်သးခံမံၤခံထၢလၢာ်ဒီး တမ့ၢ်ဘၣ်. မ့ၢ်ဝဲဒၣ်တၢ်အဒိတခါလၢပအၢၣ်လီၤတၢ်လၢယွၤမဲာ်ညါန့ၣ်လီၤမ့ၢ်နီၤ. ဒီးလၢန့ၣ်အမဲာ်ညါအီၤန့ၣ် ပကဘၣ်မၤသကိးတၢ်ဒီးခရံာ်, ပကဘၣ်မၤသကိးတၢ်ဒီးအသးစီဆှံ, ဒ်သိးဒီးပကအိၣ်မူဒ်အတၢ်ဘၣ်သး, ပကပာ်ဖျါထီၣ်ပသကဲးပဝးလၢ ဟီၣ်ခိၣ်ဖိသ့ၣ်တဖၣ်အမဲာ်ညါ, ဒ်ပမ့ၢ်ပှၤတကလုာ်လၢယွၤကိးပှၤ, ဒ်ပမ့ၢ်ပှၤတကလုာ်လၢအဘၣ်ဃးဒီးယွၤန့ၣ်လီၤ. ဖဲပကဲထီၣ်စီၤအၤဘြၤဟၣ်အချံအသၣ်ခါ, ဖဲပတူၢ်လိာ်ခရံာ်အခါန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ဒ်ယွၤအၢၣ်လီၤအီလီၤတ့ၢ်ဝဲဒၣ်စီၤအၤဘြၤဟၣ်အသိးန့ၣ်လီၤ. ဒီးပတၢ်ဆိၣ်ဂ့ၤဆိၣ်ဝါလၢပကန့ၢ်ဘၣ်တခါအံၤ တမ့ၢ်ထဲန့ၣ်လၢဟီၣ်ခိၣ်တဘျီအံၤအပူၤဘၣ်. မ့မ့ၢ်တခီ တၢ်အိၣ်မူခါဆူညါ လၢမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ကဟဲလီၤခံဘျီတဘျီအခါန့ၣ်လီၤမ့ၢ်နီၤ. ပကကွၢ်ဃီၤဖဲလၢလီၣ်ဖျါခိၣ် 22 ဆၢဖိ 5 န့ၣ် စံးဝဲဒၣ်ဒ်လဲၣ်န့ၣ်, ဒီးမုၢ်နၤတအိၣ်လၢၤဘၣ်, ဒီးမ့ၣ်အူဒၢအကပီၤ, ဒီးမုၢ်အကပီၤန့ၣ် ကစၢ်ယွၤကမၤကပီၤထီၣ်တၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်ကပၢဘၣ်တၢ်အစိၤစိၤအဃၣ်ဃၣ်လီၤ. အဝဲအံၤမ့ၢ်ဝဲဒၣ်ပတၢ်မုၢ်လၢ်ကွၢ်စိ, စီၤအၤဘြၤဟၣ်အချံအသၣ်လၢနီၢ်သးတဖၣ်စ့ၢ်ကီး မ့ၢ်ဝဲဒၣ်အတၢ်မုၢ်လၢ်ကွၢ်စိန့ၣ်လီၤ. မ့ၢ်ဝဲဒၣ်လၢ ယွၤကဟ့ၣ်ပှၤတၢ်မူထူယိာ်, ယွၤကဟ့ၣ်ပှၤတၢ်ခွဲးတၢ်ယာ်လၢပကပၢဘၣ်တၢ်ဒီးအီၤအစိၤစိၤဃၣ်ဃၣ်လၢ မူခိၣ်သီဟီၣ်ခိၣ်သီန့ၣ်လီၤမ့ၢ်နီၤ. ဒ်ပမ့ၢ်ဝဲဒၣ်စီၤအၤဘြၤဟၣ်အချံအသၣ်, ဒီးဒ်ပမ့ၢ်ဝဲဒၣ်ပှၤအံၣ်စရ့လးဖိလၢနီၢ်သးတဖၣ်အသိးန့ၣ်ဒီး ယဆၢလၢပကမၤသကိးတၢ်ဒီးကစၢ်ခရံာ်, ဒီးယဆၢလၢပကအိၣ်မူဒ်အတၢ်ဘၣ်သးန့ၣ်လီၤ. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. Wow, တနွံအတၢ်မၤလိဒုး ပမၤလိဒုး ပနၢ်ဟူအဂ့ၤဝဲဒိၣ်မးလီၤမ့ၢ်နီၤ. ယွၤအတၢ်အၢၣ်လီၤအီလီၤ အိၣ်ဒီးအဖိလံၤသ့ၣ်တဖၣ်အံၤ, ယွၤအၢၣ်လီၤတ့ၢ်ဒၣ်, ယွၤအဲၣ်ဒိးမၤလၢပှဲၤဝဲဒၣ်လီၤမ့ၢ်. ထဲတမံၤလၢပမ့ၢ်ဒိကနၣ် ယွၤကလုၢ်ကထါမ့ၢ်နီၤ, အဝဲ ပမ့ၢ်တဒိကနၣ်ဘၣ်ဟီန့ၣ် အကဲဒၣ်တၢ်အိၣ်သးကကဲသးတမံၤညါလီၤ. ပမ့ၢ်ဒိကနၣ်န့ၣ် တၢ်ဆိၣ်ဂ့ၤဘၣ်ပှဲၤဒၣ်နၤသ့ၣ်တဖၣ်လီၤမ့ၢ်နီၤ. အဃိန့ၣ်မ့ၢ်တၢ်သးခုဒိၣ်မးလီၤ. ဒီးယွၤနီၢ်ကစၢ်ဒၣ်ဝဲခဲကဲ အဝဲက့ၤ ဒီးကတဲာ်ကတီၤတၢ်လၢပှဲၤဒၣ်နၤသ့ၣ်တဖၣ်အဂီၢ်လီၤမ့ၢ်နီၤ. အက့ၤလၢဝ့ၢ်မူခိၣ် က့ၤကတဲာ်ကတီၤတၢ်လီၢ်တၢ်ကျဲလၢပဂီၢ်တဲဝဲဒၣ်, သူၣ်ဆံးသးဆံး သူၣ်ဟးဂီၤသးဟးဂီၤတဂ့ၤ. တဲဝဲအဆၢကတီၢ်မ့ၢ်ဘၣ်နၤဒီး ယကဟဲက့ၤ ဆိၣ်ဂ့ၤပှဲၤဒၣ်နၤသ့ၣ်တဖၣ်လီၤမ့ၢ်နီၤ. အဃိန့ၣ် မ့ၢ်တၢ်သးခုလၢပှဲၤဒၣ်နၤသ့ၣ်တဖၣ်အဂီၢ်လီၤမ့ၢ်နီၤ. ဒီးတၢ်သးခုကစီၣ်တခါအံၤ ပကဘၣ်လဲၤဒုးသ့ၣ်ညါပှၤကိးဂၤဒဲးလီၤ. လၢတၢ်န့ၣ်အဃိမ့ၢ် လၢတၢ်နာ်အဃိန့ၣ်မ့ၢ်နီၤ ပကဒိးန့ၢ်ဘၣ်ဝဲဒၣ်လီၤ. အဃိန့ၣ် ကွဲမုာ်ကဒီးသုလၢခဲအံၤတနွံ ပတၢ်မၤလိဟီဒုးမ့ၢ်ဝဲဒၣ် တၢ်မၤလိနွံ ဒီးအခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤဖဲကစၢၢ်စံနါ. အဃိန့ၣ် ကွဲမုာ်ဘၣ်သုကိးဂၤဒဲးလီၤမ့ၢ်နီၤ.